ကဲ ကဲ နံၤလၢအဂ့ၤ တမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တမူတကိးသ့ၣ် တၢ်တနံၤညါအံၤ အိၣ်ဒီးတၢ်ကစီၣ်တခါ ဟံးန့ၢ်ဝဲဒၣ်လၢ Multi Channel Online အတၢ်ကစီၣ်, တၢ်ကစီၣ်တခါအံၤန့ၣ် ကဲထီၣ်သးတနံၤညါလီၤ တမူတကိးသ့ၣ်. တၢ်ကစီၣ်န့ၣ် တဲဝဲဒၣ်လၢ 11 နၣ်ရံၣ်တနံၤညါအံၤ အဝဲဒၣ်လါထီၣ် 2 သီန့ၣ်ဒီး တၢ်ခးလိာ်သးကဲထီၣ် လၢပၢၤကီၢ်ဒီး အဝဲဒၣ်ပှၤအၢပှၤသီ ပၢၤကီၢ်န့ၣ်ဒီး အမ့ၢ်ဝဲဒၣ် စီၤဖီတးဘၣ် အအိၣ်လၢနရၤထံဝၣ်တကပၤ, အဝဲခးလိာ်သးလၢပှၤအၢပှၤသီဖဲတၢ်လီၢ်လၢအကိးဝဲဒၣ် สวนปาล์ม ပၢ်အကျိာ် လၢအအိၣ်ဝဲဒၣ်လၢ อบต.ไพรวัน အလီၢ်ခံ หมู่ที่ 6 ตำบลไพรวัน อำเภอตากใบ จังหวัดนราธิวาส လၢကီၢ်ကၠီၣ်တဲၣ်ကလံၤထံးတကပၤ တၢ်ကစီၣ်န့ၣ်တဲဝဲဒၣ်ဖဲန့ၣ်အခါန့ၣ် ဘၣ်လၢပှၤဘၣ်မူဘၣ်ဒါန့ၣ် လဲၤနုာ်လီၤ, လဲၤနုာ်လီၤဃိဒၣ် လဲၤနုာ်လီၤကွၢ်ဒၣ်ယါန့ၣ်မး, ယဆိကမိၣ်သး လၢ ယတၢ်ဆိကမိၣ်မး, ဘၣ်လီၤကဘၣ်ဝဲဒၣ်ဖဲပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တချုးနီၣ်သးဘၣ်, တချုးထၢၣ်သးဘၣ်န့ၣ်မး, အိၣ်ပှၤခးအီၤယါန့ၣ်န့ၣ်, မ့ၢ်ဘၣ်လၢအသု ready ပာ်ဃာ်အသးဒုးဘၣ်ဒီး ပှၤခးအီၤတချုးဘၣ်, အဝဲန့ၣ်ဒၣ်အလဲၤလီၤဝဲဒၣ်ကပျးကယၤ လဲၤလီၤဃုဝဲဒၣ်တၢ် ဒီးအသုန့ၣ်လဲၤဝဲဒၣ်တဘျုးဂၤညါ တၢ်အဃိသတးဒီးန့ၣ်ဒီး ဆိကမိၣ်ဝဲဒၣ်လၢတၢ်တဘၣ်တၢ်နီတမံၤဘၣ်, ဘၣ်ဆၣ်သနာ်က့ဒီး အိၣ်လၢပှၤအၢပှၤသီတဂၤဒီး အတၢ်ခးသု, ယိၤပၢၤကီၢ်န့ၣ် သံဝဲဒၣ်ခံဂၤ ဒီးမ့မ့ၢ်လၢပှၤအၢပှၤသီတဂၤန့ၣ် တၢ်ကစီၣ်န့ၣ်တဲဝဲဒၣ်လၢအသီ တသီဆ့ကၤဘၣ်, ကူထဲမ့ၢ်အဖုၣ်အထီဒီး ယတသ့ၣ်ညါဘၣ် တၢ်ကစီၣ်လၢတဲဝဲဒၣ် ใส่กางเกงวอร์ม အဝဲကၠီၤဝဲဒၣ်ဒီးအကျိခိၣ် အကျိန့ၣ်ကျိဖးထီနီၤ, တုၤလၢအခးဒၣ်ဝံၤလီၤန့ၣ်ဒီး အဝဲစံၣ်ဃီၤဝဲဒၣ်လၢပှၢ်ပူၤန့ၣ် လီၤမၢ်ပ့ၤလီၤ. ပၢၤကီၢ်န့ၣ်ဒီး တဲဝဲဒၣ် ပှၤဝဲန့ၣ်ဘၣ်ဒီးကမ့ၢ်ပှၤလၢအအိၣ်ဖဲန့ၣ်လီၤ, အိၣ်ဖဲတၢ်လီၢ်ဖဲန့ၣ်လီၤ. ခီဖျိလၢအကျၢၤဘၣ်ဃးဒီးကျဲအဂ့ၢ်ကျိၤဂ့ၤမး, စံၣ်ဃီၤလၢပှၢ်ပူၤလီၤန့ၣ် ပလူၤအီၤတချုးလၢၤဘၣ်. ဒီးတၢ်ကစီၣ်န့ၣ်တဲကဒီးဝဲဒၣ်တုၤလၢတၢ်ဂ့ၢ်တၢ်ကျိၤကဲထီၣ်သးဝံၤလီၤန့ၣ်ဒီး นายอำเภอ လၢတးဘၣ်န့ၣ်, นายอำเภอตากใบ န့ၣ်ဒီး အဝဲဟ့ၣ်လီၤတၢ်ကလုၢ်, นายอำเภอ တဂၤန့ၣ် အမံၤလၢ นายกฤษดา สุขสบาย, အဝဲဟ့ၣ်လီၤတၢ်ကလုၢ်လၢသုး လၢပၢၤကီၢ်လၢပှၤဘၣ်မူဘၣ်ဒါလၢသဝီပူၤသ့ၣ်တဖၣ်န့ၣ် လူၤဃုပှၤတဂၤန့ၣ်န့ၣ်, ဟးလူၤပံာ်ကျဲကိးဘိဒဲး ဖျဲးတီၤလဲၤလၢအအိၣ်ဒီးကျဲန့ၣ် လူၤပံာ်ဝံၤလီၤန့ၣ်ဒီး ပျၢ်လီၤနသုအပှၤ, လူၤဃု, လူၤဆီလီၤက့ၤ, ဒီး ကွၢ်ထွဲ ပှၤဒူဖိသဝီဖိ သ့ၣ်တဖၣ်စ့ၢ်ကီး, ခီဖျိလၢပှၤအၢပှၤသီန့ၣ် အိၣ်ဒီးတၢ်စုကဝဲၤ, သးဝံၣ်ဝဲဒၣ်လၢပှၤအၢပှၤသီတဂၤန့ၣ် အဝဲကမၤသံအါထီၣ်တၢ်ကဒီး, တၢ်အဃိသတးဒီးန့ၣ် ခဲခဲအံၤန့ၣ် ပၢၤကီၢ်သုး ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လူၤဃုအီၤ, ယဆိကမိၣ်သးဒုး တယံာ်ဘၣ်ဒုးပှၤဖီၣ်ချုးဂၤသၢ, တၢ်လၢယိၤပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တမ့ၢ်လၢအအိၣ်လၢဝ့ၢ်ဘီကီးဘျီဒီး အဝဲလဲၤမၤတၢ်ဖဲန့ၣ်ဒီး, အါတက့ၢ်န့ၣ် ပှၤကညီဖဲန့ၣ်လီၤ, သုးဖဲန့ၣ်သ့ၣ်တဖၣ်န့ၣ်လီၤ, လၢအမ့ၢ်ဝဲဒၣ်ပှၤကညီလၢအိၣ်လၢ နရၤထံဝၣ်သ့ၣ်တဖၣ်န့ၣ်လီၤ, အသုန့ၣ် ကဘၣ်သ့ၣ်ညါဘၣ်ဃးဒီးတၢ်လီၢ်တၢ်ကျဲ, ယဆိကမိၣ်သးဒုး ပှၤဝဲန့ၣ်စံၣ်န့ၢ်တယံာ်ဘၣ်, ပှၤဖီၣ်မူလၢဒ့မ့ၢ်တချုးဝဲဒုး ပှၤဘၣ်ခးသံလီၤ, ဒ်သိးလၢအပူၤကွံာ်န့ၣ်, ဒီးပဆၢမုၢ်လၢ်လၢပှၤဘၣ်မူဘၣ်ဒါ ကလူၤဖီၣ်အီၤကန့ၢ်ဝဲဒၣ်ချ့ချ့, မ့မ့ၢ်လၢပှၤသံခံဂၤန့ၣ်ဒီး တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်မံၤစ့ၢ်ကီး, တၢတဂၤန့ၣ် အဝဲဒၣ် จ่าสิบตรี อำรัน ဟါ, ယဆိကမိၣ်သးယကွၢ်လၢအမံၤဒုး ပှၤဝဲဒုးကမ့ၢ်ဝဲဒၣ်ကီၤလၤလီၤ. ဒီးခံဂၤတဂၤန့ၣ် ดาบตำรวจวิทยา ชัยพรหมแก้ว ขอแสดงความเสียใจด้วยนะครับ โอเค တၢ်ဘျုး.